ကူၣ်သ့အတၢ်ကတိၤ, တၢ်ကတိၤဒိ ဆၢဒိၣ် 8 ဆၢဖိ 34, ပှၤလၢအဒိကနၣ်ယကလုၢ်, လၢအခိးတၢ်လၢယတြဲၤအဂီၤထံးတနံၤဘၣ်တနံၤ, လၢအပၢၤတၢ်လၢယကျဲးစၢးအထူၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ကတိၤဒိ ဆၢဒိၣ် 10 ဆၢဖိ 22, ယွၤအတၢ်ဆိၣ်ဂ့ၤန့ၣ် ဒုးထူးဒုးတီၤပှၤ, ဒီးတပာ်ဖှိၣ်ထီၣ်တၢ်သူၣ်အုးသးအုးဒီးအီၤဘၣ်. တၢ်ကတိၤဒိ ဆၢဒိၣ် 10 ဆၢဖိ 17, လၢတၢ်ကတိၤအထံၣ်အကျါန့ၣ် တၢ်ကမၣ်တစှၤဘၣ်. မ့မ့ၢ်ပှၤလၢအဝံဂုာ်အတၢ်ခိၣ်န့ၣ် မ့ၢ်ပှၤကူၣ်တၢ်သ့လီၤ. တၢ်ကတိၤဒိ အဆၢဒိၣ် 13 ဆၢဖိ 14, ဖဲပှၤဆှၢတၢ်တအိၣ်ဘၣ်န့ၣ် ပှၤဂီၢ်မုၢ်လီၤဃံၤဝဲလီၤ. မ့မ့ၢ်ဖဲပှၤဒုးကူၣ်တၢ်အိၣ်ဝဲအါဂၤန့ၣ် တၢ်အုၣ်က့ၤခီၣ်က့ၤအိၣ်ဝဲလီၤ. တၢ်ကတိၤဒိ ဆၢဒိၣ် 11 ဆၢဖိ 30, ပှၤတီပှၤလိၤအတၤသၣ်န့ၣ် မ့ၢ်တၢ်မူအသ့, ဒီးပှၤလၢအမၤန့ၢ်ပှၤအသးတဖၣ်န့ၣ် မ့ၢ်ပှၤကူၣ်တၢ်သ့လီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 13, တၢ်သးခုန့ၣ် မၤဂ့ၤထီၣ်ပှၤအမဲာ်လီၤ. မ့မ့ၢ်တၢ်သူၣ်ကိၢ်သးဂီၤန့ၣ် မၤသူၣ်ကၢ်သးလီၤတၢ်လီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 15, ပှၤလၢအဘၣ်နးဘၣ်ဖှီၣ်အမုၢ်နံၤန့ၣ် မ့ၢ်အအၢကိးနံၤဒဲးလီၤ. မ့မ့ၢ်ပှၤလၢအသးမုာ်န့ၣ် အိၣ်ဝဲဒီးအပှဲၤဧိၤလီၤဧိၤတထံၣ်ဃီလီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 16, တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ် ဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒီးတၢ်မၤကိၢ်မၤဂီၤလီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 1, စံးဆၢတၢ်မုာ်မုာ်န့ၣ် ဘိးဃၣ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 4, ပှၤအပျ့ၤလၢအမၤမုာ်ထီၣ်က့ၤတၢ်န့ၣ် မ့ၢ်တၢ်မူအသ့ၣ်လီၤ. မ့မ့ၢ်လီတၢ်လၢအီၤန့ၣ် မၤကၢ်ပှၤအသးလီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 16, တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ် ဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒီးတၢ်မၤကိၢ်မၤဂီၤလီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 18, ပှၤလၢအသးထီၣ်န့ၣ် ထိၣ်ဂဲၤတၢ်အ့ၣ်လိာ်ဆိးက့လိာ်န့ၣ်လီၤ. မ့မ့ၢ်ပှၤလၢအသးဒိၣ်ထီၣ်ကီန့ၣ် မၤမုာ်ထီၣ်က့ၤတၢ်အ့ၣ်လိာ်ဆိးက့လိာ်န့ၣ်လီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 31, ပှၤအနၢ်လၢအဒိကနၣ်တၢ်မူအတၢ်သိၣ်ဃီၣ်န့ၣ် ကအိၣ်ဝဲဆိးဝဲလၢပှၤကူၣ်တၢ်သ့အကျါလီၤ. တၢ်ကတိၤဒိ ဆၢဒိၣ် 15 ဆၢဖိ 33, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အတၢ်သိၣ်က့ၤသီက့ၤဒီး တၢ်ဆီၣ်လီၤအသးန့ၣ် အိၣ်ဆိးန့ၢ်တၢ်လၤကပီၤတက့ၢ်လီၤ. တၢ်ကတိၤဒိ ဆၢဒိၣ် 16 ဆၢဖိ 6, တၢ်မၤပူၤဖျဲးတၢ်ဒဲးဘးလၢတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီလီၤ. ဒီးပှၤဟးဖးဒီးတၢ်အၢလၢတၢ်ပျံၤယွၤလီၤ. တၢ်ကတိၤဒိ ဆၢဒိၣ် 16 ဆၢဖိ 17, ပှၤဆီၣ်လီၤအသးလၢပှၤသးစူၤအကျါန့ၣ် ဂ့ၤန့ၢ်အနီၤဖးတၢ်ဂုာ်န့ၢ်အိၣ်ဒီးပှၤဘၣ်ထီၣ်ထီအသးတက့ၢ်လီၤ. တၢ်ကတိၤဒိ ဆၢဒိၣ် 16 ဆၢဖိ 20, ပှၤလၢအတိၢ်န့ၢ်တၢ်အကလုၢ်အကထါန့ၣ် ကထံၣ်န့ၢ်တၢ်ဂ့ၤလီၤ. ဒီးပှၤလၢအသန့ၤအသးလၢယွၤန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ကတိၤဒိ ဆၢဒိၣ် 16 ဆၢဖိ 24, တၢ်ကတိၤမုာ်မ့ၢ်ကနဲအခိၣ်ထံးလီၤ. ဆှၢဝဲလၢပသးအဂီၢ်, ဒီးမၤဘျါက့ၤတၢ်လၢပဃံပကွဲးအဂီၢ်လီၤ. တၢ်ကတိၤဒိ ဆၢဒိၣ် 16 ဆၢဖိ 32, ပှၤလၢအသးထီၣ်ကီန့ၣ် ဂ့ၤန့ၢ်ပှၤဆူၣ်တက့ၢ်လီၤ. ဒီးပှၤလၢအပၢၤအသးဒၣ်ဝဲန့ၣ် ဂ့ၤန့ၢ်ပှၤလၢအမၤန့ၢ်ဝ့ၢ်တဖျၢၣ်တက့ၢ်လီၤ. တၢ်ကတိၤဒိ ဆၢဒိၣ် 17 ဆၢဖိ 14, တၢ်အ့ၣ်လိာ်ဆိးက့လိာ်အခီၣ်ထံးန့ၣ် မ့ၢ်ထံးဖျိးထီၣ်လီၤ. မၤသးဒ်န့ၣ်ဒီး တၢ်ဂ့ၢ်လိာ်ဘှီလိာ်တချုးဘၢၣ်ဖျိဒံးဘၣ်ဒီး ဆိးတ့ၢ်တက့ၢ်. တၢ်ကတိၤဒိ ဆၢဒိၣ် 17 ဆၢဖိ 22, သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီၣ်ကွံာ်ပဃံပကွဲးလီၤ. တၢ်ကတိၤဒိ ဆၢဒိၣ် 17 ဆၢဖိ 27, ပှၤလၢအကတိၤတၢ်စးထံၣ်န့ၣ် အိၣ်ဒီးတၢ်သ့ၣ်ညါလီၤ. ဒီးပှၤလၢအသးသ့န့ၣ် မ့ၢ်ပှၤအကူၣ်အဆးလီၤ. တၢ်ကတိၤဒိ ဆၢဒိၣ် 18 ဆၢဖိ 15, ပှၤအကူၣ်အဆးအသးန့ၣ် န့ၢ်ဘၣ်တၢ်သ့ၣ်ညါလီၤ. ဒီးပှၤကူၣ်တၢ်သ့အနၢ်န့ၣ် ဃုတၢ်သ့ၣ်ညါလီၤ. တၢ်ကတိၤဒိ ဆၢဒိၣ် 20 ဆၢဖိ 3, ပှၤအိၣ်လီၤဖးအသးဒီးတၢ်အ့ၣ်လိာ်ဆိးက့လိာ်န့ၣ် မ့ၢ်အလၤကပီၤလီၤ. မ့မ့ၢ်ကယဲၢ်ပှၤဟးဂီၤဖိန့ၣ် ကအ့ၣ်လိာ်အသးလီၤ. တၢ်ကတိၤဒိ ဆၢဒိၣ် 21 ဆၢဖိ 21, ပှၤလၢအလူၤတၢ်တီတၢ်လိၤဒီးတၢ်သးကညီၤန့ၣ် ကထံၣ်န့ၢ်တၢ်မူ, ဒီးတၢ်တီတၢ်လိၤ, ဒီးတၢ်လၤကပီၤလီၤ. တၢ်ကတိၤဒိ ဆၢဒိၣ် 21 ဆၢဖိ 23, ပှၤလၢအပၢၤထးခိၣ်, ဒီးအပျ့ၤန့ၣ် တြီကွံာ်တၢ်မၤကိၢ်မၤဂီၤလၢအသးလီၤ. တၢ်ကတိၤဒိ ဆၢဒိၣ် 22 ဆၢဖိ 1, ပှၤဃုထၢအမံၤဂ့ၤအသၣ်ဂ့ၤန့ၣ် အလီၢ်အိၣ်ဒိၣ်န့ၢ်တၢ်ထူးဒိၣ်တၢ်တီၤအါတက့ၢ်လီၤ. ဒီးတၢ်အဲၣ်ဂ့ၤန့ၢ်ကျိၣ်ဧိၤစ့ဧိၤဒီးထူဧိၤလွဲဧိၤတက့ၢ်လီၤ. တၢ်ကတိၤဒိ ဆၢဒိၣ် 22 ဆၢဖိ 4, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ, တၢ်လၤကပီၤ, ဒီးတၢ်မူန့ၣ်လီၤ. တၢ်ကတိၤဒိ ဆၢဒိၣ် 23 ဆၢဖိ 17, မ်နသးအသုတသးကါပှၤတၢ်ဒဲးဘးဖိတဂ့ၤ, မ့မ့ၢ်အိၣ်လၢတၢ်ပျံၤယွၤအပူၤသ့တနံၤကျၢၤတက့ၢ်. တၢ်ကတိၤဒိ ဆၢဒိၣ် 24 ဆၢဖိ 10, နသးမ့ၢ်လီၤဘှါလၢတၢ်နးတၢ်ဖှီၣ်အမုၢ်တနံၤန့ၣ်ဒီး, နဂံၢ်နဘါမ့ၢ်အဆံးလီၤ. တၢ်ကတိၤဒိ ဆၢဒိၣ် 25 ဆၢဖိ 11, တၢ်ကတိၤလၢပှၤကတိၤလၢအကတီၢ်ဒၣ်ဝဲန့ၣ် မၤသးဒ်သၣ်သွံထူအိၣ်ဝဲလၢတၢ်ဂီၤစ့အပူၤအသိးန့ၣ်လီၤ. တၢ်ကတိၤဒိ ဆၢဒိၣ် 25 ဆၢဖိ 15, ပှၤသးထီၣ်ကီမၤန့ၢ်ပဒိၣ်အသး, ဒီးပှၤအပျ့ၤလၢအစၢ်န့ၣ် မၤကၢ်တၢ်ဃံလီၤ. တၢ်ကတိၤဒိ ဆၢဒိၣ် 25 ဆၢဖိ 21 တုၤလၢ 22, နဒုၣ်နဒါန့ၣ် တၢ်မ့ၢ်သၣ်ဝံၤအသးဒီး, ဟ့ၣ်အီၣ်အီၤလၢကိၣ်တက့ၢ်. ဒီးတၢ်မ့ၢ်သူအသးလၢထံဒီး ဟ့ၣ်အီၣ်အီၤလၢထံတက့ၢ်. နကပာ်ဖှိၣ်မ့ၣ်အူကဖးလၢအခိၣ်ဖီခိၣ်, ဒီးယွၤကဟ့ၣ်လီၤနၤလၢနဘူးနလဲလီၤ. တၢ်ကတိၤဒိ အဆၢဒိၣ် 28 အဆၢဖိ 14, ပှၤလၢအပျံၤတၢ်တထံၣ်ဃီန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤလၢအပာ်ကိးအသးန့ၣ် ကလီၤဘၣ်လၢတၢ်အၢအပူၤလီၤ. တၢ်ကတိၤဒိ အဆၢဒိၣ် 26 အဆၢဖိ 20, ဖဲသ့ၣ်မုၣ်တအိၣ်ဘၣ်ဒီး မ့ၣ်အူလီၤပံာ်လီၤ. ဒီးဖဲပှၤကတိၤခဲတၢ်တအိၣ်ဘၣ်န့ၣ် တၢ်အ့ၣ်လိာ်ဆိးက့လိာ်ဆိတ့ၢ်ဝဲလီၤ. တၢ်ကတိၤဒိ အဆၢဒိၣ် 27 အဆၢဖိ 18, ပှၤလၢအပၢၤချၢၣ်ဒၢန့ၣ် ကအီၣ်ဘၣ်အတၤသၣ်လီၤ. ဒီးပှၤလၢအပာ်လ့ၣ်ပာ်ကါအကစၢ်န့ၣ် ကဒိးတၢ်လၤကပီၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.